ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ ကမၤလီၤကွၢ်လၢတၢ်ကစီၣ်နီတစဲးဖိ, တတဲလၢၤဘၣ်တၢ်ကစီၣ်ဘၣ် လၢပှဲၤပှဲၤဘၣ်တဘျုးနံၤလံနီၤ တဲလီၤ ချုးတစဲးတမှဲးလီၤ ဘၣ်န့ၣ်န့ၣ်ဘၣ်တဲလီၤတချုးဘၣ်. အဃိသတးန့ၣ်ဒီး တနံၤညါအံၤ ယအိၣ်ဒီးတၢ်ကစီၣ်လၢအလီၤဆီတစဲးဖိတခါ လၢအကဲထီၣ်ဝဲဒၣ်အသးလၢမလ့ၡါနီၤ တၢ်ကစီၣ်တခါအံၤန့ၣ် ဘၣ်တၢ်ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် လၢ Manager Online နီၤ. အဝဲကွဲးလီၤတၢ်ကစီၣ်တခါအံၤန့ၣ် ဖဲမဟါတနံၤနီၤ ဖဲ 27 12 2021 နီၤ တၢ်ဆၢကတီၢ်န့ၣ် ကွဲးလီၤဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ်နီၤ 11 ပနံးန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်အခိၣ်တီလၢယိၤကျိာ်ဒ်အံၤ တဲဝဲဒၣ် ศาลสั่งจำคุก 6 ปี ลุงมาเลเซียหื่น ข่มขืนแพะจนแพะตาย တဲဝဲဒၣ်ဒ်န့ၣ် လၢယိၤကျိာ်န့ၣ် တဲဝဲလၢ အဝဲစံၣ်ညီၣ်ကွီၢ်လၢမလ့ၡါအကီၢ်န့ၣ် စံၣ်ညီၣ်ဝဲဒၣ်ဖါတံၢ်မလ့ၡါတဂၤ တဲဝဲဒၣ်ဒ်န့ၣ်. ဖါတံၢ်တဂၤန့ၣ် အဝဲစံၣ်ညီၣ်ဝဲဒၣ်အတၢ်ကမၣ်န့ၣ် ခီဖျိလၢ အဝဲမၤတရီတပါဝဲဒၣ်မဲာ်တဲးလဲးမိၢ်တဒုနီၤ, တုၤလၢမဲာ်တဲးလဲးမိၢ်တဒုန့ၣ် သံတိၢ်ကလာ်န့ၣ်လီၤ တဲဝဲဒၣ်ဒ်န့ၣ်. တၢ်အံၤမ့ၢ်တၢ်မၤသးဒ်လဲၣ်နီၤ, ဘၣ်ကၠီဝဲဒၣ်မဲာ်တဲးလဲးတဒုန့ၣ်နီၤ တပျ့ၤတပျ့ၤဝဲဒၣ်တၢ်သံလီၤသုဘၣ်တဲဝဲ. အဃိသတးန့ၣ်ဒီး ပှၤဘၣ်ကၠီသံဆၣ်ဖိကီၢ်ဖိယဲဒီး တနၢ်ဟူဒုတနၢ်ဟူဘၣ်နီတခီဘၣ်နီၤ, မ့မ့ၢ်လၢဆွံၣ်ဖိထီၣ်ဖိန့ၣ် ပနၢ်ဟူဘၣ်လၢယိၤကီၢ်တၢ်ကစီၣ်ကဲထီၣ်သးဒီး တနၢ်ဟူလၢဆွံၣ်သံ ကံဘၣ်နီၤ, ဘၣ်ဆၣ်နာ်က့ဒီး အအံၤတဒုဒီးတၢ်သံတိၢ်နီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, မလ့ၡါအစံၣ်ညီၣ်ကွီၢ်သ့ၣ်တဖၣ်န့ၣ်ဒီး စံၣ်ညီၣ်ဝဲဒၣ်ဖါတံၢ်တဂၤ တဲဝဲ တၢ်ကမၣ်ခဲလၢာ်န့ၣ် 6 နံၣ်နီၤ. ဖါတံၢ်တဂၤအံၤန့ၣ်ဒီး တမ့ၢ်ပှၤလၢအညါဘီၣ်လၢကဲၣ်ဆိးလၢၤဘၣ် တဲဝဲ. ယိၤတဲဝဲဒၣ်လၢ ชายวัยเกษียณคนหนึ่ง တဲဝဲဒၣ်ဒ်န့ၣ်. တၢ်လၢ วัยเกษียณ အခီပညီပှၤသးနံၣ်ကဘၣ်မ့ၢ် 60 လၢအဖီခိၣ်နီၤ. စံၣ်ညီၣ်ဝဲဒၣ်ဖါတံၢ် အဝဲသးနံၣ် 60 လၢအဖီခိၣ်တဂၤန့ၣ် အတၢ်ကမၣ်န့ၣ်မ့ၢ်ဝဲဒၣ်လၢ မၤတရီတပါဝဲဒၣ်မဲာ်တဲးလဲးမိၢ်တဒုန့ၣ်လီၤ. မဲာ်တဲးလဲးမိၢ်တဒုန့ၣ် တမ့ၢ်ဒုတမ့ၢ်အကစၢ်တၢ်ဘၣ်တဲဝဲ. တၢ်ကစီၣ်တဲဝဲဒၣ်လၢအဝဲ ပှၤသဝီဖိအတၢ် ပှၤသဝီဖိအတၢ်တၢ်ဂ့ၢ်န့ၣ် အနီၢ်ကီၢ်န့ၣ် ကဲထီၣ်ဝဲဒၣ်အသးန့ၣ် လၢတဘျုးလါလံတဲဝဲဒၣ်. ဘၣ်ဆၣ်နာ်က့ဒီး အပီၢ်ဟဲကဲထီၣ်ဝဲဒၣ်တၢ်ကစီၣ်န့ၣ် ဖဲမဟါတနံၤအံၤန့ၣ်လီၤ. တၢ်ကစီၣ်တဲဝဲဒၣ်ဒ်န့ၣ်နီၤ. ဒီးယဖါတံၢ်တဂၤအံၤန့ၣ် အမံၤဝဲဒၣ်လၢ Charlie Hazan နီၤ, အသးအိၣ်ဝဲဒၣ်အနံၣ် 60. ပှၤဝဲအံၤန့ၣ် ဘၣ်တၢ်ဟ့ၣ်အီၤတၢ်ကမၣ်လၢယိၤကျိာ်တဲဝဲဒၣ်လၢ ถูกตั้งข้อหามีเซ็กส์แบบผิดธรรมชาติ နီၤ, เซ็กส์ผิดธรรมชาติ န့ၣ် အခီပညီ မ့မ့ၢ်တၢ်ဘၣ်ကၠီန့ၣ်ဒီး တမ့ၢ် nature အတၢ်ဘၣ်ကၠီဘၣ်နီၤ. မ့မ့ၢ် nature အတၢ်ဘၣ်ကၠီန့ၣ် အခီပညီပှၤကညီနီၤ ကဘၣ်မ့ၢ်ပှၤကညီဒီးပှၤကညီနီၤ, မဲာ်တဲးလဲးဒီးမဲာ်တဲးလဲး ကျီၢ်ဒီးကျီၢ်. အအံၤတခါအံၤန့ၣ် အခီပညီ ผิดธรรมชาติ အဃိသတးန့ၣ်ဒီး ပှၤကညီလဲၤဘၣ်ကၠီဝဲဒၣ်လၢမဲာ်တဲးလဲးကကန့ၣ်န့ၣ် တဲဝဲဒၣ်မ့မ့ၢ်လၢမလ့ၡါအကီၢ်ခီန့ၣ်ဒီး ကဲဝဲဒၣ် အတၢ်ကမၣ်နီၣ်ဂံၢ် 377 နီၤ. ဝံၤဘျီန့ၣ်ဒီး တၢ်ကမၣ်တခါအံၤန့ၣ် တဲဝဲဒၣ်အါကတၢၢ်န့ၣ် နကဘၣ်လီၤလၢဃိာ်ပူၤတုၤလၢနံၣ် 20 ညါ ပှၤတဂၤဧၢ, နဟးမၤကြီဆၣ်ဖိကီၢ်ဖိအခံတကျိာ်ဘၣ်တၢ်အံၤ. မ့မ့ၢ်လၢပှၤကညီခံန့ၣ် ဘၣ်တဘၣ် ယဆိကမိၣ်သးလၢအတၢ်ကမၣ်ကစှၤန့ၣ် နမၤဆၣ်ဖိကီၢ်ဖိခံဒံး, အဃိသတးန့ၣ် နဟးမၤလၢပှၤကညီခံသး ဝံၤဘျီန့ၣ် တဲဝဲလၢအတၢ်ကမၣ်န့ၣ် အါကတၢၢ်န့ၣ် ကဘၣ်ဟံးဝဲဒၣ်တုၤလၢအနံၣ် 20 ညါ တကးဒံးဘၣ် ဝံသးစူၤ အတၢ်ကမၣ်န့ၣ် တၢ်ကမၣ် 377 အလံာ်တၢ်သိၣ်တၢ်သီ 377 န့ၣ် ကဘၣ်လီၤလၢဃိာ်ပူၤ အါကတၢၢ်န့ၣ် အနံၣ် 20 ဝံၤဘျီန့ၣ် ကဘၣ်တၢ်လဲၤအပျိၢ်တဲဝဲဒၣ်, ဒီးလီၤတံၢ်လီၤ တၢ်လၢကီၤလၤ ပှၤလၢအဘါကီၤလၤထံကီၢ်န့ၣ် လဲၤပှၤပျိၢ်ပှၤဒူၣ်န့ၣ် ပှၤမၤတၢ်ကမၣ်န့ၣ် လဲၤဝဲဒၣ်တနီၣ်လဲၤလၢ ပှၤကမျၢၢ်သ့ၣ်တဖၣ်အကျါန့ၣ် လီၤဟီၣ်ကံဟီၣ်ကၢဒိၣ်မး, တၢ်ကမၣ်န့ၣ် ကဘၣ်လဲၤပျိၢ်တကးဒံးဘၣ် အီၣ်လိာ်ပၠးလၢက့ဒံးတဲဝဲ. အဃိသတးန့ၣ် တဲဝဲဒၣ်လၢအနီၢ်ကစၢ်န့ၣ်ဒုး တိခိၣ်န့ၣ်ဒုး ပှၤတအၢၣ်လီၤတတူၢ်လိာ်နီတထံၣ်ဘၣ် တဲဝဲသးတန့ၢ်မဲာ်တဲးလဲးခံနီတဘျီဘၣ်တဲဝဲ. ပှၤသမၢဝဲလဲၣ်ကိၣ်ပၠးလီၤ. ဘၣ်ဆၣ်နာ်က့ဒီး လၢကတၢၢ်ကတၢၢ်ဘၣ်န့ၣ် ဖဲလါ December 24 သီ ဖဲပူၤကွံာ်ပှၤတူၢ်ဝဲတန့ၢ်ဘၣ်နၤ, တူၢ်ဝဲတန့ၢ်ဘၣ်ဃီ ဝဲအၢၣ်လီၤကစုဒုးက့ၤဝဲဒၣ်အတၢ်ကမၣ်တခါန့ၣ် တဲဝဲဒၣ်မ့ၢ်တဲဝဲဒၣ်လၢ သးန့ၢ်ဘၣ်မဲာ်တဲးလဲးမိၢ်တဒုန့ၣ် အခံစဲဃဲးလီၤ တဲဝဲဒ်န့ၣ်. ဝံၤဘျီန့ၣ်ဒီး တၢ်ကမၣ်တခါအံၤန့ၣ် စံၣ်ညီၣ်ကွီၢ် စံၣ်ညီၣ်ဖၢပံၤကဒါက့ၤအီၤလၢတၢ်လီၢ်ခံန့ၣ် တဲဝဲဒၣ်လၢ နတၢ်ကမၣ်လၢနဒိးဘၣ်လၢဃိာ်ပူၤမ့ၢ်ထီၣ်ဘးဝံၤဘျီန့ၣ် နကဘၣ်လဲၤမၤတၢ်ဒ်တနံၣ်ဒံး ယိၤကိးဝဲဒၣ်လၢ ทำทัณฑ์บน တၢ်လၢ ทำทัณฑ์บน န့ၣ် အခီပညီ နကဘၣ်လဲၤမၤ ပကတဲကလဲၤ လဲၤမၤတၢ်ဘျုးတၢ်ဖှိၣ်က့ၤ အခီပညီ ကွၢ်ဖဲပှၤကပျၢ်လီၤနၤလီၤ. နမ့ၢ်ဘၣ်လဲၤမၤတၢ်ဘျုးတၢ်ဖှိၣ်လၢတၢ်ဆါဟံၣ် အခီပညီ ကယဲၢ်မ့ၢ်တၢ်ဆါဟံၣ်နဲၣ်လီၤနၤ တၢ်မၤနဘၣ်မၤလီၤ. နဘၣ်လဲၤဆီၣ်ပှၤဆိက့ဧါ နဘၣ်လဲၤဆှုၣ်န့ၢ်အဝဲဒၣ်ပှၤဆိက့အလီၢ်မံလီၢ်ဒါသ့ၣ်တဖၣ် ကွၢ်ဖဲပှၤကနဲၣ်လီၤနၤန့ၣ် နကဘၣ်မၤ အဝဲကဘၣ်မၤကဒီးဝဲဒၣ်ကကန့ၣ်န့ၣ် တနံၣ်တဲဝဲဒၣ်ဒ်န့ၣ် ဝံၤဘျီန့ၣ် တကးဒံးဘၣ်တဲဝဲဒၣ် တကးဒံးဘၣ် အကတၢၢ်ဘျီန့ၣ် တဲဝဲ နမ့ၢ်မၤတၢ်ခဲလၢာ်ခဲဆ့လၢလၢပှဲၤပှဲၤလံနီၤ နလဲၤဖံးစၢၤလဲၤမၤစၢၤတၢ်လၢတၢ်လီၢ်လၢပှၤနဲၣ်လီၤနၤဝံၤဘျီလံန့ၣ် နကဘၣ်လဲၤအိၣ်သကိးကဒီးပှၤလၢ ယိၤတဲဝဲဒၣ် เข้ารับคำปรึกษาจากผู้เชี่ยวชาญ နကဘၣ်လဲၤဒိးဘၣ်တၢ်ဟ့ၣ်ကူၣ် တၢ်သိၣ်က့ၤသီက့ၤနၤ လၢပှၤလၢအနူၤပၢၢ်နၢ်ဘှါတၢ်အအိၣ်တဘျီကဒီးလၢအကတၢၢ်န့ၣ်လီၤ. အခီပညီန့ၣ်ဒီး ယဆိကမိၣ်သးလၢကမ့ၢ်ဝဲတၢ်သိၣ်က့ၤအီၤသီက့ၤအီၤ ဘၣ်ထွဲဘၣ်ဃးလိာ်သးဒီးတၢ်အိၣ်မူသကဲးပဝးသု အခီပညီန့ၣ်ဒီး ဟးဆှဲးဆၣ်ဖိကီၢ်ဖိအခံ ဒ်န့ၣ်အသိး ယဆိကမိၣ် ကဘၣ်တၢ်သိၣ်က့ၤသီက့ၤအီၤဒ်န့ၣ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် တဲဝဲဒၣ်လၢ အဝဲဒၣ် ဆါရံတဂၤအံၤန့ၣ်ဒီး မၤတရီတပါဝဲဒၣ်မဲာ်တဲးလဲးမိၢ်န့ၣ် ကဲထီၣ်ဝဲဒၣ်အသးလၢတၢ်လီၢ်တၢ်ကျဲန့ၣ် ကိးဝဲဒၣ် သဝီတဖျၢၣ်အိၣ်ဝဲဒၣ်လၢ ကမ်ပိန်စုငယ်ဘိယၤ အတၢ်ပၢတဲဝဲ လၢဝ့ၢ်န့ၣ် ကိးဝဲဒၣ်လၢ ရၤဝၣ် အဝဲဒၣ်ဘၣ်တၢ်စံၣ်ညီၣ်ပီတ့က့ၤအီၤန့ၣ်ဒီး ပကတဲတ့ၢ်မးဖဲမဟါတနံၤအံၤလီၤ. ဖဲမုၢ်ဃ့ၢ်လီၤတနၣ်ရံၣ်ဘျဲၣ်န့ၣ်လီၤ. ဝံၤဘျီန့ၣ်ဒီး ပှၤမဲာ်တဲးလဲးကစၢ်တဂၤန့ၣ် အမံၤဝဲဒၣ်လၢ Astro Awani Astro Awani ဒိၣ်မုၢ်ပှၢ်သးအိၣ် 45 နံၣ်တဂၤအံၤန့ၣ် ကဲဝဲဒၣ်မဲာ်တဲးလဲးမိၢ်တဒုန့ၣ် အကစၢ်လီၤ. မဲာ်တဲးလဲးမိၢ်တဒုအကစၢ်အံၤန့ၣ် အဝဲဒၣ်တဲဖျါဝဲဒၣ် တၢ်ဂ့ၢ်ကဲထီၣ်အသးန့ၣ် တၢ်ဂ့ၢ်ကဲထီၣ်ဝဲဒၣ်အသးန့ၣ် ဖဲသးဟံၣ်လီၢ်ခံတဲဝဲဒၣ် သးနၢ်ဟူဝဲသးမဲာ်တဲးလဲးမိၢ်ဒုန့ၣ် ကိးတၢ်ဖးမံၤတဲဝဲ အနီၢ်ကီၢ်မဲာ်တဲးလဲးမ့ၢ်ကိးအီၣ်ဆၣ်န့ၣ်ဒီး ကိးဘဲ ဘဲ ကလီၤ တၢ်တကိးဘဲ ကိးဖးထီတကန့ၣ်န့ၣ် အ့ၣ်ဒီးသးကနၣ်ဝဲတၢ်တခါဒီး တမ့ၢ်လၢမဲာ်တဲးလဲးမိၢ်အကိး ယိယိတၢ်ကိးတမ့ၢ်ဘၣ် အကိးတၢ်ကလီၤဆီနီၤ ကိးတၢ်ခါန့ၣ် ကလုၢ်သီၣ်လီၤဆီရးမးတဲဝဲ လၢသးဟံၣ်လီၢ်ခံန့ၣ် ဒီးလၢတၢ်ဘၣ်သးသ့ၣ်ညါပူၤဒီး သးလဲၤထီၣ်ကွၢ်ဝဲဒၣ်န့ၣ် အ့ၣ် ဒီးမ့ၢ်တၢ်ဂ့ၤအါတဲဝဲဒၣ် သးထံၣ်ဝဲတၢ်ဖါတံၢ်သးအိၣ်နံၣ် 60 တဂၤဒီး တကူဖျီၣ်ခံ တကးဖျီၣ်ခံ တကးဆ့ကၤနီၢ်ဆိဘၣ်တဲဝဲ ပယါဝဲဒၣ်သးမဲာ်တဲးလဲးမိၢ်ဒုအခံန့ၣ် ထးမးထး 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 သးကွၢ်တၢ်တခါမ့ၢ်တၢ်လၢၤဘၣ်တဲဝဲ မ့မ့ၢ်လၢပှၤကညီဘၣ်ကၠီပှၤကညီဒီး ကွၢ်ကမုာ်က့ၤဒီးတၢ်မဲာ်တဲးလဲး အတမ့ၢ်တၢ် တမ့ၢ်လီၢ်တမ့ၢ်ကျဲလၢၤဘၣ်တဲဝဲ အဃိသတးန့ၣ်ဒီး အဝဲတဲဝဲဒၣ် ก่อนจะวิ่งหนีไป တုၤမ့ၢ်လၢသးလဲၤထံၣ်အီၤဘျီန့ၣ်ဒီး ဘၣ်ဖဲတၢ်ယါမဲာ်တဲးလဲးမိၢ်ဒုခံစ့ၣ်ထီၣ်ပူၤတဲဝဲ အ့ၣ် ဒီးတၢ်ထံၣ်လၢသးဘျီဒီး တၢ်ထုးထီၣ်ကွံာ်ဝဲတၢ်တကျီၢ်န့ၣ်ဝံၤလီၤ ပစံၣ်ဖးထီဝဲဒၣ်သုဘၣ်န့ၣ် ဒီးတဲဝဲဒၣ် တၢ်လၢပှၤမၤသးမဲာ်တဲးလဲးမိၢ်ခံတဂၤန့ၣ် ဒ်သးတိၢ်န့ၣ် တဲဝဲ သးတိၢ်န့ၣ် မူးမူးနီၢ်နီၢ်လီၤ မ့ၢ်ပှၤကညီလၢပသ့ၣ်ခီၣ်သ့ၣ်ညါလၢဒူသဝီပူၤန့ၣ်လီၤ တဲဝဲဒ်န့ၣ် ဝံၤဘျီန့ၣ်ဒီး ဖဲတၢ်တဂၤစံၣ်ကွံာ်လီၢ်ခံန့ၣ်ဒီး တဲဝဲဒၣ်သးလဲၤ အဝဲမၤကွၢ်ဝဲဒၣ်သးမဲာ်တဲးလဲးတဒုန့ၣ်ဒီး အ့ၣ် တဲဝဲဒၣ် သးထံၣ်လၢသးမဲာ်တဲးလဲးမိၢ်တဒုန့ၣ်ဒီး တၢ်သံခီလံ ယိၤတဲဝဲဒၣ် เมื่อเดินเข้าไปสำรวจอาการของแพะ เธอก็พบว่ามันขาดใจตายเสียแล้ว တဲဝဲဒၣ် သံသုဘၣ်န့ၣ် အဃိသတးဒီးန့ၣ်ဒီး ပၢၤကီၢ်ဒီးစံၣ်ညီၣ်ဝဲဒၣ်အီၤ လၢတၢ်ကမၣ် စံၣ်ညီၣ်တၢ်ကမၣ်လၢတၢ်တနံၤဃီန့ၣ် အတီၢ်ပူၤစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်ပီၢ်ရီခံဂၤတဂၤန့ၣ် အဝဲဒၣ်ပာ်ဖျါထီၣ်ဝဲဒၣ် ဒီးစံၣ်ညီၣ်ကွီၢ် လၢတၢ်စံၣ်ညီၣ်တဘျီညါအံၤန့ၣ် တဲဝဲဒၣ် မဲာ်တဲးလဲးတဒုန့ၣ် တုၤဝဲဒၣ်လၢတၢ်သံတၢ်ပှၢ် အခီပညီန့ၣ် အတၢ်သံန့ၣ် ယိၤတဲဝဲဒၣ်လၢ ปอดล้มเหลว တဲဝဲဒၣ် အပသိၣ်န့ၣ် တမၤတၢ်လၢၤဘၣ် တဲဝဲဒ်န့ၣ် မ့ၢ်လဲၤဘၣ်ဃးလိာ်သးဒီး အဝဲဒၣ် တၢ်ဖုတဂၤ ဂဲၤအီၤအပိၢ်ဒ်လဲၣ်ဒ်တဲတဘၣ်ဘၣ်နီၤ လဲၤဘၣ်ဒိဝဲဒၣ်လၢ တဲဝဲဒၣ်အပသိၣ်န့ၣ်ဟးဂီၤ မ့မ့ၢ်လၢအဝဲ ပီၢ်ရီလၢအမၤစၢၤဝဲဒၣ်ယဖါတံၢ်တဂၤန့ၣ်ဒီး အဝဲတဲဝဲဃ့ကညးဝဲဒၣ်မ့ၢ်နီၤ မ့ၢ်သ့ခီန့ၣ်ဒီး စံၣ်ညီၣ်သး သးပှၢ်တဂၤအံၤ ထဲတၢ်အိၣ်လၢဃိာ်ပူၤထဲတမျိုး န့ၢ်ဘၣ်လီၤ တဲဝဲဘၣ်မနုၤအဃိသတးလဲၣ် တဲဝဲဒၣ်ဖါတံၢ်ဆါရံတဂၤအံၤ အဝဲမ့ၢ်ပှၤသးပှၢ်လံ ဒီးတခါဒီးန့ၣ်ဒီး အဝဲမ့ၢ်ပှၤလၢအိၣ်လၢဟံၣ်တဖျၢၣ်အပူၤန့ၣ်တဂၤလီၤ တဲဝဲဒၣ် နီၢ်ဖိလံၤတအိၣ်ဘၣ်. အဃိသတးန့ၣ်ဒီး ဘၣ်တဘၣ်မ့ၢ်ခီဖျိလၢဖိလံၤတအိၣ်ဘၣ် ခီဖျိလၢဖိမါတအိၣ်ဘၣ်အဃိသတးန့ၣ်ဒီး မ့ၢ်ပကတဲတ့ၢ်မး မ့ၢ်အတၢ်လိၣ်ဘၣ်န့ၣ်ကအိၣ်ယၤဒ်န့ၣ်မး. အဃိသတးန့ၣ်ဒီး ဘၣ်ဝဲဖဲအသးခံခူၣ်ထီၣ်ခါန့ၣ်ဒီး ယဆိကမိၣ်သးတိၢ်မဲာ်တလဲးမၤမဲာ်တလဲးလီၤ. တၢ်မ့ၢ်န့ၣ်မ့ၢ်တိၢ်ကျီမၤကျီလီၤ ယဆိကမိၣ်သး ကျီန့ၣ်အထီတစဲးဖိဘၣ်ဒီးကကိးလၢအဂီၢ်မး ကနၣ်မဲာ်တလဲးဒုးတၢ်ဖုၣ်စဲးအစ့ကပျဲးစဲးဖိအသိးယဆိကမိၣ်. အဃိသတးန့ၣ်ဒီး အဃိသတးန့ၣ်လၢအကတၢၢ်န့ၣ်ဒီး တဲဝဲဒၣ်လၢသး ပှၤမၤတၢ်ကမၣ်တဂၤအံၤန့ၣ် မ့ၢ်ဒၣ်ပှၤသးပှၢ်အိၣ်ထဲတဂၤဧိၤလီၤ. ဒီးတခါဒ်တဲဝဲဒၣ်လၢ သးပှၢ်မၤတၢ်ကမၣ်တဂၤအံၤန့ၣ် အဝဲအၢၣ်လီၤအတၢ်ကမၣ်ခဲလၢာ်ခဲဆ့လံ. မ်စံၣ်ညီၣ်ကွီၢ်သုကအိၣ်ဒီးတၢ်သးကညီၤဘၣ်သးဖါတံၢ်တဂၤအံၤတက့ၢ်. တဲဝဲဒၣ်ဒ်န့ၣ် အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်လၢအလီၤတိၢ်လီၤဆီကဲထီၣ်ဝဲဒၣ်အသး ထံကီၢ်လၢအအိၣ်ဘူးလိာ်သးဒီးကီၢ်ကၠီၣ်တဲၣ်ပကိးဝဲဒၣ်လၢ Malaysia အကီၢ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဖါတံၢ်တဂၤ အတၢ်ဂ့ၢ်တၢ်ကျိၤ အိၣ်ဒီး အဝဲမ့ၢ်တုၤလၢအကတၢၢ်ဘျီန့ၣ်ဒီး ပဖးဒီးပနၢ်ပၢၢ်အီၤက့ၤ တဲညီလိၤလိၤ ဘၣ်ဆၣ်သနာ်က့န့ၣ်ဒီး အဝဲထံကီၢ်အိၣ်ဒီးတၢ်သိၣ်တၢ်သီန့ၣ် မၤတဘၣ်ဘၣ် နၢ်ပၢၢ်သနာ်က့သးကညီၤဘၣ်အီၤ သနာ်က့ဒီးမၤတဘၣ်ဘၣ် တၢ်အိၣ်ဒီးတၢ်ကမၣ်လံ တုၤလၢရူတုၤလၢတ့လံ ဘၣ်တၢ်စံၣ်ညီၣ်ပီတ့အီၤလံ န့ၣ်ဘျီဒီးဘၣ်တူၢ်က့ၤဝဲဒၣ် အတၢ်ကမၣ်န့ၣ် ယဆိကမိၣ်သးလၢခံတဘၣ်ဒီးပှၤဝဲန့ၣ် တကီၢ်ကးမဲာ်တဲးလဲးအခံလၢၤဘၣ်. ဘၣ်မတၤလဲၣ် နန့ၢ်ပှၤမဲာ်တဲးလဲးခံတဘျီဘျီ နဘၣ်လီၤခိးပူၤ 6 နံၣ် ဝံၤဘျီန့ၣ် နဘၣ်လဲၤမၤဘျုးမၤဖှိၣ်တၢ်ဒီးတနံၣ် ဝံၤဘျီန့ၣ် နကဘၣ်လဲၤ ဒီးဒိးန့ၢ်ဘၣ်တၢ်ဟ့ၣ်ကူၣ်ဟ့ၣ်ဖးနၤကဒီး လၢနကဘၣ်အိၣ်မူက့ၤခါဆူညါအဂီၢ်တဘျီကဒီး အဃိသတးန့ၣ် တၢ်န့ၣ်ဖးထီဖးယွဲၢ်ညါ မ့ၢ်လၢခံဒုးဆိကမိၣ်သးဖုပှၢ်ဝဲန့ၣ် မ့ၢ်ထံၣ်ထီၣ်မဲာ်တဲးလဲးဒုးဘၣ်ဒီး အဝဲဒၣ်ကဂံၤဂုၤအခိၣ်လီၤ. ယဆိကမိၣ်သးလၢတမၤဘူးဝဲဒၣ်လၢၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ဒုးသ့ၣ်ညါဆိဝဲစၢၤပှဲၤအံၤလီၤ. တၢ်ဘျုးလီၤ.